ကဲ ဂီၤနံၤဟါလၢအဂ့ၤ မူသကိးသ့ၣ် အဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါဖိခံခါခိမး, အဝဲတၢ်ဂ့ၢ်တၢ်ကျိၤတၢတခါန့ၣ် အဝဲ ယဟံးန့ၢ်လၢ အဝဲန့ၣ် Delta News Agency အပူၤ, အဝဲန့ၣ် Delta News Agency အပူၤ, အဝဲန့ၣ်တၢတခါ, ခံခါတခါန့ၣ် အဝဲယဟံးန့ၢ်ဝဲဒၣ်လၢ ခေတ်သစ် Media အပူၤ, အဝဲန့ၣ်တဲဒၣ်လဲၣ်န့ၣ် အဝဲ AA ခးဝဲဒၣ်ပယီၤ ဒီးအဝဲတၢ်သံဒၣ်သုးခိၣ်အဘိၣ်, အဝဲန့ၣ် အဘိၣ်ကၠံမ့ၢ်နီၤ, ရှဲသိၣ်တဂၤ, ဒီးဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးသိသးက့ၤလၢအဝဲန့ၣ်န့ၣ် ပှၤတဲဝဲဒၣ်ဒ်သိးသုးက့ဃုတၢ်အိၣ်သး, သုးက့ဃုတၢ်အိၣ်သး တကဲတမှဲမ့ၢ်နီၤ, အဝဲန့ၣ်တၢ်လၢယအဲၣ်ဒိးတဲ ယဟံးန့ၢ်ဝဲဒၣ်လၢ Delta News Agency ပူၤခါန့ၣ် ဘၣ်ဃးဒၣ်လၢဖးအါဒီး အဝဲန့ၣ်န့ၣ် ဝ့ၢ်တကူၣ်အလါမးကၠံ ကျဲမုၢ်ဒိၣ်အဘၢၣ်စၢၤန့ၣ် တဲဝဲဒၣ်ဆၢကတီၢ်ခဲအံၤန့ၣ် အဝဲ လီၤဆီဒၣ်လၢပယီၤသုးကါ ပကတဲသွဲခီဘၣ်န့ၣ် အဝဲသုးက့တၢမ့ၢ်နီၤ, အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ပှၤဆွဲအီၤ ခီပညီန့ၣ် ပှၤယွဲအီၤဒီးမ့ၣ်ပိၢ်န့ၣ် ကဲထီၣ်ဒၣ်သးခဲအံၤခဲအံၤလီၤ. တနံၤညါအံၤဒီးကဲထီၣ်သးလၢမဟါတနံၤဒီးကဲထီၣ်သး အဃိသတးန့ၣ် အဝဲပှၤယွဲဝဲဒၣ်လၢအဝဲန့ၣ် ပယီၤသုးကါလီၤမ့ၢ် နဒုးကါလဲၤအါဒီးပကယါတဘၣ်ယွၤ, ဒီးခီပညီန့ၣ် သုးဖိသံၣ်ဖိန့ၣ်တနီၤနီၤန့ၣ် မ့ၢ်တန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးန့ၣ် တမ့ၢ်လၢ မၤနၢၤကၠိဝဲတဘူးယီၤမ့ၢ် တဘျီတခီၣ်န့ၣ် ပယီၤန့ၣ် အခိၣ်နူာ်လဲၤသံလီၤ. အခီပညီဟးဒိးက့ၤလၢအဝဲန့ၣ်န့ၣ် သဝီဖိအကါ, တဘျီတခီၣ်န့ၣ် ဟးဒိးက့ၤလၢအဝဲန့ၣ် ပကဟးတီလဲအီၤဒၣ်အကါ ကန့ၣ်အိၣ်, နာ်က့နီၤန့ၣ် အဝဲ မ့မ့ၢ်လၢပယီၤသုးအကါန့ၣ် လ့ၤက့ၤထံဖိကီၢ်ဖိတဘၣ်ဒိဘၣ်, ပကတဲလၢအဝဲန့ၣ်ဖးအါဒီးလၢဝ့ၢ်တကူၣ်အကျဲ, ဘၣ်မနုၤန့ၣ် အဝဲ ဒ်သိး KNLA အိၣ် ဒီးအဝဲ KNDO အိၣ် တၢ်ဘၢၣ်စၢၤန့ၣ် PDF အိၣ်, တၢ်အိၣ်သးသ့ၣ်တဖၣ်န့ၣ် အဃိသတးန့ၣ်န့ၣ် ပှၤယွဲတဘၣ်ဘၣ်န့ၣ်လီၤ. အဃိသတးန့ၣ် ဘၣ်ပလီၢ်သး, ဆူမဲာ်ညါထံၣ်န့ၣ် အဝဲယတဲလၢရခၢၣ်ကီၢ်န့ၣ် တၢ်ဒုးကဲထီၣ်ဖးအါညါ ဘၣ်ဆၣ်ဒီးတၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ ခေတ်သစ် Media ပူၤနီၤ, ဖဲဝဲဒၣ်လါထီၣ် 8 သီဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ် ဒီးပယီၤဝါဃံန့ၣ် သံဝဲဒၣ်အဂၤ 10, ဒီးပာ်ဃုာ်ဝဲဒၣ်ဒီး တၢ်တဲဝဲဒၣ်လၢအပာ်ဃုာ်ဝဲဒၣ်ဒီး အဝဲန့ၣ်အသုးခိၣ်တဂၤမ့ၢ်နီၤ, အသုးခိၣ်တဂၤ ဒီးခဲလၢာ်ဒုးကမ့ၢ်ဝဲအဂၤ 10 ဧါ 11 ဂၤဖဲန့ၣ်မ့ၢ်နီၤ, နာ်က့န့ၣ် တဲဝဲဒၣ်လၢခီပညီန့ၣ် ပယီၤသ့ၣ်တဖၣ်န့ၣ် ဝါဃံသ့ၣ်တဖၣ်န့ၣ် မၤ ခီပညီဖီၣ်လိာ်ဝဲအကၠိတန့ၢ်ဘၣ်, ဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ တၢ်ကီတၢ်ခဲလၢကဘၣ်ခူၣ်လီၤကဘၣ်မၤဂ့ၤမၤဝါဝဲမ့ၢ်နီၤ, အဝဲအဃိသတးန့ၣ်န့ၣ် တၢ်ကဲထီၣ်သးန့ၣ်န့ၣ် ဖဲ November အဝဲန့ၣ်န့ၣ် သံဝဲဒၣ်အဂၤ 10 ဒီးပာ်ဃုာ်ဒၣ်သုးခိၣ်တဂၤဒီးတန့ၢ်က့ၤဝဲဒၣ် ကၠိဘၣ်န့ၣ်လီၤ. ဒီးဆူမဲာ်ညါထံၣ်န့ၣ် အဝဲ November တလါညါမ့ၢ်နီၤ, အဝဲဒ်သိးမဲာ်ထံလၢ် မျိုးမ့ၢ်ဂ့ၤ မ့ၢ်တၢ်ပလၢ် အဝဲ မ့ၢ်တၢ်ပလၢ်ယါကွဲးမ့ၢ်နီၤ, အဃိသတးန့ၣ်န့ၣ် ပှၤဝဲအံၤန့ၣ်န့ၣ် ဘိၣ်မူတဂၤန့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်မ့ၢ်နီၤ, အိၣ်ဝဲဒၣ်တၢ်လီၢ်ဖဲ အဝဲန့ၣ်န့ၣ် မဲာ်ထံလၢ် မ့ၢ်ထံလၢ်မ့ၢ်နီၤ, မြို့ မဲာ်ထံလၢ်ဝ့ၢ်, ဒီးအဝဲန့ၣ်အိၣ်ဝဲဒၣ်ယါကွဲးဖဲန့ၣ် မ့ၢ်တၢ်ပလၢ် ယါကွဲးမ့ၢ်နီၤ, အဃိသတးန့ၣ်န့ၣ် အဝဲန့ၣ် ခီပညီန့ၣ် ပအဲၣ်ဒိးတဲ ပှၤတဂၤန့ၣ် အညါစၢ်လီၤမး, ခီပညီန့ၣ် အသးအိၣ် 31 နံၣ် အညါစၢ်န့ၣ်ဒ်ယၤ, ဒီးအဝဲန့ၣ်န့ၣ် ပအဲၣ်ဒိးတဲလၢ အညါစၢ်န့ၣ်ဒ်ယၤ, ဘၣ်ဆၣ်ဒီးအဝဲန့ၣ်န့ၣ် အညါစၢ်န့ၣ်ယၤ, ဘၣ်ဆၣ်ဒီး အညါစၢ်န့ၣ်ယၤ ဘၣ်ဆၣ်ဒီးအဝဲ ခါဝဲန့ၣ်မ့ၢ်နီၤ, အညါစၢ်န့ၣ်ယၤ ဘၣ်ဆၣ်န့ၣ် ကဲအိၣ်ကဲနၤ, ဒီးအဝဲန့ၣ်သံဝဲဒၣ် ဒီးအဟံၣ်ဖိဃီဖိန့ၣ် ဒုးသ့ၣ်ညါဝဲဒၣ်န့ၣ်လီၤ. ဒီးလၢတနံၤညါအတီၢ်ပူၤန့ၣ် ဖဲလၢလါထီၣ် 7 သီအနံၤ 12 နၣ်ရံၣ်န့ၣ် အဝဲ ပကတဲလၢအတဲဒံးတၢ်ဒီးအမိၢ်အပၢ်မ့ၢ်နီၤ, တဲဒံးတၢ်ဒီးအမိၢ်အပၢ် ဘၣ်ဆၣ်န့ၣ်ခဲန့ၣ်န့ၣ် ခီဖျိသံလၢအဃိသတးန့ၣ် တၢ်မၤဂၤကၠိတန့ၢ်ဒံးဘၣ်. အဃိသတးန့ၣ်လၢ AA လံာ်ထုးထီၣ်ပာ်ဖျါအပူၤန့ၣ် အဝဲပာ်စ့ၢ်ကီးမ့ၢ်နီၤ, အဝဲန့ၣ်ပာ်စ့ၢ်ကီး AA ဖဲ 9 သီနံၤန့ၣ် AA ထုးထီၣ်ဝဲဒၣ်လံာ်မ့ၣ်ဖျၢၣ်မ့ၢ်နီၤ, ဘိၣ်ကၠံ ယဲၢ်သိၣ်အီၤ ခီပညီပှၤလံာ်ပှၤတဂၤန့ၣ်န့ၣ် ပာ်ဃုာ်လၢပှၤကျါလံ, နပှၤတန့ၢ်က့ၤဒၣ်ကၠိဘၣ်. ဒီး ဆူမဲာ်ညါထံၣ်န့ၣ် အဝဲ ဖဲအဝဲန့ၣ် AA စ့ၢ်ကီးလီၤ. အဝဲန့ၣ်ဖဲ မ့ၢ်မူန့ၣ် တၢ်ဆံၣ် စစ်ကောင်စီတပ်သားသ့ၣ်တဖၣ်န့ၣ် အဝဲန့ၣ်ပကတဲလဲၣ်န့ၣ် ဘၣ်တၢ်ယွဲအီၤဒီးမ့ၣ်ပိၢ်ဒီးသံဝဲသၢဂၤ, ဒီးလၢယဲၢ်ဆီန့ၣ်စ့ၢ်ကီးန့ၣ် တၢ်ယွဲဒၣ်ကါ ဒီးအဝဲန့ၣ်သံဝဲဒၣ်ယဲၢ်ဂၤန့ၣ်လီၤ. November 11 သီ အတၢ်ပာ်ဖျါ ရခၢၣ်ကီၢ်န့ၣ် ပှၤသံဒီဒိၣ်မ့ၢ်နီၤ. အဝဲန့ၣ်န့ၣ် November 11 သီ ဂီၤခီ 1 နၣ်ရံၣ် 40 မံးနံးန့ၣ် အဝဲပကတဲလၢပယီၤသုးလၢအိၣ်ဖဲန့ၣ် ဂံၢ်ဘါကအိၣ်ဖဲပှၤ 30 အဃိသတးန့ၣ် ပှၤလဲၤခးအီၤ, ဒီးအဝဲန့ၣ်န့ၣ် ပကတဲလၢဘၣ်ဒိဘၣ်ထံးဝဲဒၣ် ပှၤလဲၤခးအီၤဒီး drone ပကတဲလဲၣ် drone ဒ်သိးလၢအဝဲန့ၣ် PDF မၤ drone မ့ၢ်ဂ့ၤ AA မၤ drone မ့ၢ်ဂ့ၤနီၤ. အဃိသတးန့ၣ်န့ၣ် တၢ်ဒုးကဲထီၣ်အသးဒီးပယီၤန့ၣ် သံဝဲဒၣ် ယဲၢ်ဂၤ, သၢဂၤတခါ, ဒီးယဲၢ်ဂၤတခါန့ၣ်လီၤ. ဆူညါထံၣ်တၢ်လၢယအဲၣ်ဒိးသိသးက့ၤဝဲဒၣ်သုးက့ဃုအတၢ်အိၣ်သး, ဒ်သိးအဝဲယ brother တဂၤန့ၣ် တဲဝဲဒၣ်လၢ ခီပညီန့ၣ် အဝဲ ခီပညီခိၣ်နၢ်တနီၤနီၤ တအဲၣ်ဒိးခးပယီၤ တၢ်ဝဲန့ၣ်န့ၣ် ယဆိကမိၣ်သးတမ့ၢ်ဘၣ်. တၢ်အိၣ်သးဒီးတၢ်သးအိၣ်န့ၣ် တဒ်သိးလိာ်အသးဘၣ်. ဘၣ်မနုၤဆိလဲၣ်န့ၣ် တၢ်လၢယအဲၣ်ဒိးတဲဟီန့ၣ်ဒ်အံၤ, ယသ့ၣ်ညါ ခီပညီန့ၣ် ပှၤလၢအအိၣ်ဘၣ်လၢအကျါဒီးဘၣ်သ့ၣ်ကသ့ၣ်ညါ, ပှၤလၢတအိၣ်ဘၣ်လၢအကျါဒီးဘၣ်တဘၣ်တသ့ၣ်ညါဘၣ် တၢ်အိၣ်သးနၤကအံၤ. အဃိသတးန့ၣ်န့ၣ် ဒီးဝဲပအိၣ်ကၠီၤစုၤဒ်သိးပှၤဒုး ဒီးကွၢ်လၢပှၤမုၢ်ခးဒီးဝံၤလီၤယၤ မ့ၢ် ဘၣ်ဆၣ်နၤနၢၤ ဘၣ်ကွၢ်ဒ်တၢ်လၢထံဖိကီၢ်ဖိ ဆၢကတီၢ်ခဲအံၤန့ၣ် ဘၣ်လၢနီၣ်ဂံၢ်တၢထံၣ်ပှၤမၤဘုမၤဟု, ဘုန့ၣ်မ့ၢ်ဒၣ် တၢ်အိၣ်မူပှၤလီၤ. ခံထံၣ်တထံၣ်န့ၣ် ဒ်သိးပကတဲလၢ အဝဲန့ၣ်သုးက့ဃုန့ၣ် ဒ်သိးကီၢ်ဆၢဒီတဘိန့ၣ် အါတက့ၢ်မ့ၢ်ဒၣ်ပှၤမၤအီၣ်ဘုခ့မုၢ်ဘုခ့ကျိ ပှၤမၤအီၣ်ပဲသ့ၣ်တဖၣ်လီၤ. အဃိသတးန့ၣ် ဆၢကတီၢ်ခဲအံၤန့ၣ် ကဘၣ်မၤဝဲဒၣ် ကဘၣ်ဘိဘုခ့ ကဘၣ်မၤပဲ. အဃိသတးန့ၣ်န့ၣ် ယနၢ်ဟူဘၣ်န့ၣ် အဝဲပကတဲလဲၣ် ဒူဖိသဝီဖိသ့ၣ်တဖၣ်န့ၣ် ဃ့ထီၣ်ဝဲမး, ပယီၤမ့ၢ်အိၣ်ဂၢၢ်ဒီးအိၣ်ဂၢၢ်ဒၣ်ဝဲ, မ့ၢ်အိၣ်ဂၢၢ်ဒီးကအိၣ်ဂၢၢ်ဒၣ်ဝဲ, ဒီးခီပညီသုတလဲၤမၤအီၤတဂ့ၤ ပနၢ်မ့ၢ်ဟးလီၤလၢတၢ်ချၢတတဲမး. အဃိသတးန့ၣ်န့ၣ် ကဲအိၣ်ကဲနၤန့ၣ် တၢ်ဘိန့ၣ်တၢ်တ့ၢ်လီၤမး. အဃိသတးန့ၣ် ပခိၣ်ပနၢ်န့ၣ် အဝဲတၢ်အိၣ်သးန့ၣ် အဃိသတးန့ၣ် ကဘၣ်သိသးဝဲကလုာ်ကလုာ်. ခီပညီ ယထံဖိကီၢ်ဖိန့ၣ် ယဃ့အီၤတၢ်ခိတၢ်သွဲလံ, နဖဲလၢမၤတၢ်ခါန့ၣ် ယမ့ၢ်လဲၤမၤတံာ်တာ်ဒီး ဝါဃ့အီၤန့ၣ်နသ့ၣ်ညါလီၤ. မ့ၢ်တုၤလၢနလဲၤမၤတံာ်တာ်အီၤန့ၣ် အိၣ်ဒၣ်ခးတယိၤကျိဒိၣ်လီၤမးနီၤ. အဃိသတးန့ၣ် ဒ်သိးလၢတၢ်ဂ့ၢ်ကီန့ၣ် သုတအိၣ်ဒီး အဝဲန့ၣ် ဒူဖိသဝီဖိအါအါဂီၢ်ဂီၢ်ဒီး တၢ်ပျံၤတၢ်ဖုးသုတအိၣ်ဒီးအါအါဂီၢ်ဂီၢ်န့ၣ် အဝဲ တမ့ၢ်ကီးလၢခိၣ်နၢ်တြီလၢတဘၣ်ခးပယီၤကန့ၣ်ဒီး ယဆိကမိၣ်သးတမ့ၢ်ဘၣ် လၢယတၢ်ဆိကမိၣ်တဂၤလီၤနီၤ. ဒီးပလဲၤတုၤတနီၤယဲၢ် အဃိသတးန့ၣ် ဘၣ်ကွၢ်တၢ်ဒီး ထံဖိကီၢ်ဖိန့ၣ်တနီၤနီၤဒီး တၢ်ဒုးတၢ်ယၤဒုးအိၣ်မးမးလီၤမးနီၤ. ဒီးတၢ်တနံၤညါဒီး ပမၤအီၣ်ကီလံ, ဒီးခဲဒီးပကတဲလဲၣ် ပကျီၢ်ကွၢ်နီၣ်ဒီး အိၣ်ကတီၢ်ကလီလၢသူသးဒီး ပကမၤအီၣ်ဒ်ကီမး. အဃိသတးန့ၣ်ဒီး တၢ်ဟဲနုာ်ကဝီတကဲတမှဲဒီးလၢ တၢ်ပၢၢ်ဆၢဂီၢ်န့ၣ် တၢ်ကဲဘျုးကအိၣ်. အဃိသတးန့ၣ် ပဘၣ်ကွၢ်တၢ်ဝးဝး, သုတမ့ၢ်ကီးလၢအဝဲန့ၣ် ပန့ၢ်ဘၣ်တၢ်ကစီၣ်, သုတမ့ၢ်ကီးလၢပှၤဆှၢတၢ်ကစီၣ်ယါန့ၣ်ဒီး ပတဲဒီးဟးဂူာ်ဟးဂီၤက့ၤ ပမိၢ်ပၢ်ခိၣ်နၢ်တဂၤဝံၤတဂၤဒီး ပှၤအဂ့ၤတအိၣ်လၢၤနီတဂၤဒီး ပှၤဒုးတၢ်ဒီး အိၣ်ဝဲဒီးပှၤတဂ့ၤဒိၣ်န့ၣ်, ဒီးပှၤဂ့ၤပှၤဝါဒိၣ်ဒီး တထံၣ်လၢဒုးတၢ်နီတဂၤ. ခီပညီဒုးကအိၣ်တနီၤဝဲ တၢ်လၢယအဲၣ်ဒိးတဲဟီဒုးမ့ၢ်ဒၣ်ယတၢ်ထံၣ်, ယတပာ်ကမၣ်ပှၤကညီနီတဂၤဘၣ်. နတၢ်ဂ့ၢ်တခါတခါဒီး အဝဲ ပတြၢၤမၤလီၤတံၢ်, ပတြၢၤမၤအီၤ ဒ်အကၢကီၢ်ဘၣ်သး အကၢကီၢ်ဖိမံဒီးတၢ်အိၣ်သးအဖီခိၣ်န့ၣ်လီၤ. သုတမ့ၢ်လၢပာ်ဒ့ၣ်ပာ်ကမၣ်လိာ်သးဒီး ဃုအီၣ်လိာ်သးတၢ်ကမံၤကမံၤတဂ့ၤမ့ၢ်နီၤ. အဃိသတးန့ၣ် တၢ်မ့ၢ်ပၢၤဒီးပှၤ, တၢ်မ့ၢ်ဘံဒီးပှၤခိၣ်ပၢၤ, တၢ်မ့ၢ်ပၢၤဒီးပှၤဆၢၣ်သၢ, တၢ်မ့ၢ်ဒိၣ်ဒီးမၤဆံးလီၤ, တၢ်မ့ၢ်ဆံးဒီးမၤဟါမၢ်, အန့ၣ်မ့ၢ်ဝဲဒၣ်ပဝဲ ထိၣ်ဘီၣ်သးစၢ်ကိးဂၤဒဲးလီၤ. မ့မ့ၢ်လၢအသးပှၢ်ဟီန့ၣ် နတဲနာ်က့န့ၣ် အခီပညီတအိၣ်အါအါလၢၤဘၣ်. ဒီး ပှၤတနီၤနီၤဒီးတနၢ်ပၢၢ်တအိၣ်သးအဃိသတးန့ၣ် ကဲထီၣ်တၢ်ကီတၢ်ခဲန့ၣ်အိၣ်ဝဲဒၣ်လီၤ. အဃိသတးန့ၣ်မ့ၢ်ဒၣ် တၢ်ဒုးသ့ၣ်ညါကသုလီၤ. တၢ်ဘျုး.